ကဲ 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 နံၤလၢအဂ့ၤနီၤ, နံၤလၢအဂ့ၤ ဒီပုၢ်ဒီဝဲၢ်သ့ၣ်တဖၣ်ကိးဒံကိးဂၤနီၤ, တနံၤညါအံၤန့ၣ်ဒီး အဝဲဒၣ်အိၣ်လၢဟုသးဆဲဒီးလံနီၤ, လၢဟုသးကိးဒီး အဃိသတးဒီးန့ၣ်ဒီး တနံၤညါအံၤခီန့ၣ်ဒီး အဝဲဒၣ် ဟဲပှ့ၤန့ၢ်ဝဲဒၣ်ပသုးခိၣ်ဒးဘီအဟုသးနီၤ, ဒ်သိးဒီးပ တဲလီၤသးအမုၢ်နံၤမုၢ်သီအသိးနီၤ, ဘၣ်ဆၣ်နာ်က့ဒီးန့ၣ်ဒီး တဂီၤညါအံၤစ့ဟဲဝဲနုာ်တခါနီၤ, အဃိန့ၣ်ဒီး ယကပာ်ဖျါထီၣ်ဆိဘၣ်စၢၤနီၤ, စ့လၢဟဲဝဲနုာ်တခါအံၤန့ၣ် အဝဲဒၣ်ဆှၢဃီၤဝဲဒၣ်စ့လၢယ bank account န့ၣ် 34,180, 34,180 နီၤ, စ့သ့ၣ်တဖၣ်အံၤန့ၣ် ပှၤလၢမၤစၢၤတၢ်န့ၣ် အိၣ်ဝဲဒၣ်ခံဒူၣ်နီၤ, တိခိၣ်တဒူၣ်န့ၣ် ကိးလီၤမံၤလၢကညီဆူၣ်ချ့ဆီၣ်ထွဲမၤစၢၤတၢ်ကရူၢ်နီၤ, မၤစၢၤဝဲဒၣ် 60,000 လၢစ့ယိၤနီၤ, ဝံၤဘျီန့ၣ် ခံဒူၣ်တဒူၣ်န့ၣ်ဒီး သုးခိၣ်ဒးဘီအမိၢ် ဒီးအဖိအလံၤ ဒီးအတမူတကိးသ့ၣ်တဖၣ်နီၤ, မၤစၢၤဝဲဒၣ် 28,180 နီၤ, လၢစ့ယိၤနီၤ, ပာ်ဖှိၣ်န့ၣ်ဒီးခဲလၢာ်န့ၣ် န့ၢ်ဝဲဒၣ် 34,180 န့ၣ်လီၤ. ပှၤမၤစၢၤတၢ်သ့ၣ်တဖၣ်န့ၣ်ဒီး အဝဲအိၣ်ဝဲဒၣ်လၢတၢ်လီၢ်န့ၣ် လၢ Syracuse နီၤ, လၢ New York ကီၢ်အမဲရကၤန့ၣ်လီၤ. ဝံၤဘျီန့ၣ် စ့သ့ၣ်တဖၣ်အံၤ အဝဲမၢလီၤဝဲဒၣ်ဒ်အံၤနီၤ, မၤစၢၤဝဲဒၣ်သုးခိၣ်ဒးဘီအဟုသးပှ့ၤန့ၣ် ခဲလၢာ်န့ၣ် 30,000 ဘးနီၤ, 30,000 ဘး, ဝံၤဘျီစ့အိၣ်တ့ၢ်က့ၤဝဲဒၣ် 40,180 န့ၣ် အဝဲဒၣ်ဟ့ၣ်လီၤယၤနီၤ, တၢ်စံၣ်ထီၣ်စံၣ်လီၤသိပှ့ၤချါပှ့ၤသ့ၣ်တဖၣ်အဂီၢ်န့ၣ်လီၤ. အဝဲအံၤမ့ၢ်ဝဲဒၣ် ကညီဆူၣ်ချ့ဆီၣ်ထွဲမၤစၢၤတၢ်ကရူၢ်နီၤ, ဒီးသုးခိၣ်ဒးဘီအမိၢ် ဒီးအဖိအလံၤ ဒီးအတမူတကိးသ့ၣ်တဖၣ်နီၤ, အိၣ်ဝဲဒၣ်လၢ Syracuse New York ကီၢ်အမဲရကၤ အတၢ်မၤစၢၤန့ၣ်လီၤ. တၢ်ဘျုးတၢ်ဖှိၣ်ဒိၣ်မးလီၤနီၤ. ကဲ ပကလဲၤကဒါက့ၤလၢကျိၣ်စ့နီၤ, အဝဲဒၣ် ပှၤလၢအမၤစၢၤတၢ်သ့ၣ်တဖၣ်နီၤ, ယကဖးဖျါထီၣ်သုမံၤနီၤ, ခီပညီယကဖးဖျါထီၣ်ပှၤလၢအမၤစၢၤဝဲဒၣ် သုးခိၣ်ဒးဘီအဟုသးပှ့ၤသ့ၣ်တဖၣ်အမံၤအသၣ်နီၤ, ဝံၤဘျီန့ၣ်ဒီး တုၤမ့ၢ်လၢပလဲၤဟ့ၣ်လီၤဟုသးဘျီန့ၣ်ဒီး ယတပာ်ဖျါထီၣ်သုမံၤလၢၤဘၣ်နီၤ, ယကဖးဖျါထီၣ်ဖဲဖဲအံၤလီၤ. ကလဲၤဆိလၢပှၤတိခိၣ်တဂၤနီၤ, တၢ်တဂၤအံၤန့ၣ် အဝဲမၤစၢၤဝဲဒၣ် တမၢနီၤ, အမံၤဝဲဒၣ်လၢ ဝူထံဆဲ ထံဝနါ, အဝဲအိၣ်ဝဲဒၣ်လၢမဲၣ်တဲနီၤ, လၢကံၢ်မဲန့ၣ် မၤစၢၤဝဲဒၣ်သုးခိၣ်ဒးဘီအဟုသးပှ့ၤတမၢန့ၣ်လီၤ. ဆူမဲာ်ညါတဒူၣ်ကဒီးနီၤ, အဝဲဒၣ်ပှၤမၤစၢၤတၢ်န့ၣ် ကၠီဆီဒံၣ်နီၤ, ဒီးအပှၤမၤသကိးတၢ်ဖိ အိၣ်ဝဲဒၣ်လၢ Chapel Hill, North Carolina, မၤစၢၤဝဲဒၣ်သုးခိၣ်ဒးဘီဟုသးပှ့ၤန့ၣ် 17,000 န့ၣ်လီၤ. ဆူမဲာ်ညါတဖျၢၣ်ကဒီး အဝဲဒၣ်ဒ်သိးဒီးယယၢၤထီၣ်မံၤမုၢ်ကီၢ်န့ၣ်လီၤ. ကညီဆူၣ်ချ့ဆီၣ်ထွဲမၤစၢၤကရူၢ်နီၤ, ဝံၤဘျီန့ၣ်ဒီးသုးခိၣ်ဒးဘီအမိၢ် ဒီးအဖိအလံၤသ့ၣ်တဖၣ် ဒီးတမူတကိးသ့ၣ်တဖၣ် အိၣ်ဝဲဒၣ်လၢ Syracuse, New York ကီၢ်အမဲရကၤ မၤစၢၤဝဲဒၣ်သုးခိၣ်ဒးဘီဟုသးပှ့ၤ 30,000 ဘးနီၤ. ဝံၤဘျီန့ၣ် ဆူမဲာ်ညါတဖျၢၣ်ကဒီးနီၤ, ပှၤမၤစၢၤတၢ်န့ၣ် ဘံဘံ သမူ ဟီၣ်ကီၢ်မိၢ် စ့ထူနီၤ, အိၣ်ဝဲဒၣ်လၢ Hartford, Connecticut ကီၢ်အမဲရကၤ မၤစၢၤဝဲဒၣ်သုးခိၣ်ဒးဘီဟုသးပှ့ၤ 60,000 နီၤ. ဝံၤဘျီန့ၣ် ဆူမဲာ်ညါတဖျၢၣ်န့ၣ်ဒီး တံဒါနီၤ, အိၣ်ဝဲဒၣ်လၢ Nebraska ကီၢ်အမဲရကၤ မၤစၢၤသုးခိၣ်ဒးဘီဟုသးပှ့ၤန့ၣ် 5,000 န့ၣ်လီၤ. ဆူမဲာ်ညါတဖျၢၣ်ကဒီးနီၤ, အဝဲဒၣ်ပှၤမၤတၢ်ဖိလၢဆီညၣ်ယိတဖၣ် အိၣ်ဝဲဒၣ်လၢ New Bern, North Carolina နီၤ, ပှၤတီခိၣ်ရိၣ်မဲန့ၣ် ကျဲထူပၢ်, ဝံၤဘျီန့ၣ်ဒီး နီၢ်ဟီၣ်ပၢ်နီၤ, မၤစၢၤဝဲဒၣ်သုးခိၣ်ဒးဘီဟုသးပှ့ၤန့ၣ် 15,000 နီၤ, ဒီးလၢအကတၢၢ်နီၤ, လံာ်ဒၢ ပှၤမၤစၢၤတၢ်လၢအကတၢၢ်တဂၤန့ၣ်နီၤ, သရၣ် George ဒီးအပှၤဟံၣ်ဖိဃီဖိ Karen Organization of Illinois စီၤနိဟဲ ဒီးအတံၤသကိးသ့ၣ်တဖၣ်, ဝံၤဘျီန့ၣ်ဒီး Karen Organization of America နီၤ, ဝံသးစူၤမ့ၢ်ကီး Karen Organization of အဝဲဒၣ် Illinois နီၤ, ဝံၤဘျီန့ၣ်ဒီး အကတၢၢ်တခါန့ၣ် Karen Organization of America, KOA နီၤ, ဝံၤဘျီန့ၣ်ဒီး ပှၤတီခိၣ်ရိၣ်မဲလၢတၢ်ဃုကျိၣ်ဃုစ့တဘျီညါအံၤနီၤ, သရၣ် George နီၤ, အဝဲပှၤမၤစၢၤတၢ်ခဲလၢာ်န့ၣ် အိၣ်ဝဲဒၣ်လၢ Rock Island လၢ Illinois ကီၢ်အမဲရကၤနီၤ, မၤစၢၤဝဲဒၣ်သုးခိၣ်ဒးဘီအဟုသးပှ့ၤန့ၣ် 11,000 န့ၣ်လီၤ. အဝဲအံၤမ့ၢ်ဝဲဒၣ် ပှၤမၤစၢၤတၢ်သ့ၣ်တဖၣ်အမံၤအသၣ်နီၤ, အဃိသတးဒီးကျိၣ်စ့လၢပပာ်ဖှိၣ်ခဲလၢာ်န့ၣ်နီၤ, လၢပဒိးန့ၢ်ဘၣ်ဝဲဒၣ်ဟုသးပှ့ၤခဲလၢာ်န့ၣ် န့ၢ်ဝဲဒၣ် 1,840,000 နီၤ, 1,840,000. အဃိသတးဒီးန့ၣ်နီၤ, ပပှ့ၤဟုသးတနံၤညါအံၤန့ၣ်နီၤ, အခဲလၢာ်န့ၣ် 500 အဝံသးစူၤ 335 ထၢၣ်နီၤ, 335 ထၢၣ်န့ၣ် အဝဲ တထၢၣ်န့ၣ် ယဲၢ်ပီၢ် 40 နီၤ, လီၤလၢဝဲဒၣ်က့ 1,807 ပီၢ်နီၤ, အိၣ်လၢအဝဲဒၣ် receipt တဘ့ၣ်ပူၤ ဒိဖျါစဲးဖိနီၤ, ခဲလၢာ်န့ၣ် 335 ထၢၣ်နီၤ, တထၢၣ်န့ၣ် ယဲၢ်ပီၢ် 40 လီၤလၢဝဲဒၣ်က့ 1,807 ပီၢ်, က့ 1,807 ပီၢ်န့ၣ်နီၤ, ပပှ့ၤက့ၤဟုသး အဃိသတးဒီးက့ခဲလၢာ်န့ၣ် 1,840,000, ပှ့ၤကွံာ်ဟုသးန့ၣ် 1,807 ပီၢ်, အဃိသတးဒီးန့ၣ် က့န့ၣ်အိၣ်ပိၢ်က့ၤဝဲဒၣ် 30,001 ပီၢ်နီၤ, စ့အိၣ်ပိၢ်က့ၤသၢမၢတပီၢ်န့ၣ် ယကပျးသု အိၣ်လၢလံာ်ဒၢတဖျၢၣ်ပူၤခဲလၢာ်လီၤနီၤ. တအိၣ်လၢၤဘၣ်နီၤ အံၤ OK သၢမၢတပီၢ်, တၢ ခံ သၢ တပီၢ်နီၤ. စ့သၢမၢတပီၢ်အံၤန့ၣ် အဝဲဒၣ်ပကလဲၤအဝဲ ပကဟ့ၣ်လီၤအဝဲ ကါဖးဒိၣ်လီၤ လၢအဝဲဟဲတီန့ၢ်ပ ဟုသးအထၢၣ် 300 ဘျဲၣ်န့ၣ်နီၤ ပကဟ့ၣ်လီၤသိကွံာ်ခဲလၢာ်လီၤ. အဃိသတးဒီးန့ၣ်ဒီး စ့ဒီးတအိၣ်တ့ၢ်ဝဲဒၣ်နီတဘးလၢၤဘၣ်နီၤ လဲၤက့ၤဝဲဒၣ်လၢဟုသးပှ့ၤ ဒီးသိပှ့ၤခဲလၢာ်န့ၣ်လီၤ. အဝဲအံၤမ့ၢ်ဝဲဒၣ် တိခိၣ်တပတီၢ်နီၤ လၢပှၤလၢအဖံးစၢၤမၤစၢၤတၢ်အမံၤအသၣ်နီၤ ဝံၤဘျီန့ၣ်ဒီး ကျိၣ်စ့သ့ၣ်တဖၣ်အတၢ်လဲၤကျဲန့ၣ်လီၤ. အဝဲအံၤ မ့ၢ်ဝဲဒၣ်ပဟဲပှ့ၤဟုသးလၢတနံၤညါအံၤနီၤ ခဲကီးပကလဲၤဒုးကွၢ် ဒီပုၢ်ဒီဝဲၢ်သ့ၣ်တဖၣ်လၢဟုသးန့ၣ် ဘၣ်တၢ်တီၣ်ထီၣ်အီၤလၢကါ အဝဲဒၣ် ကါဖးဒိၣ်အလီၢ်ခံလံန့ၣ်လီၤ. မ့မ့ၢ်လၢကျိၣ်စ့ အတၢ်ပာ်ဖျါဒီးပှၤမၤစၢၤတၢ်အမံၤသၣ်တၢ်တကုာ်ညါဒီး ပကပာ်ပတုာ်ဆိပာ်စၢၤဖဲဖဲအံၤ ကဲ ပကလဲၤကွၢ်သကိးပှၤကၠီထီၣ်ဟုသးနီၤ. อันนี้ขึ้น อ๋อ ขึ้น อ๋อ โอเค အဝဲအံၤ ပကၠီထီၣ်ဟုသးလံနီၤ လၢကါပူၤ ပကဒုးကွၢ်ဒီပုၢ်ဒီဝဲၢ်သ့ၣ်တဖၣ်တနီၤလီၤ. မ့ၢ်ဒိကတၢၢ်တၢၢ်ဂီၤပကွၢ်တကဲဘၣ်. ကဲ ကဲ အဝဲအံၤဒီး အဝဲဒၣ်ဒ်သိးဒီးတဲမုၢ်ကီၢ်န့ၣ်နီၤ စ့အိၣ်တ့ၢ်က့ၤဝဲဒၣ်သၢမၢတပီၢ်န့ၣ်နီၤ ပကဟ့ၣ်လီၤဝဲဒၣ် သိကွံာ်နီၤ လၢကါဖးဒိၣ်မုၢ်ကီၢ် ခဲသုထံၣ်ဘၣ်နီၤ လၢတီၣ်ထီၣ်ဟုသးန့ၣ်နီၤ အဝဲဒၣ် ကါဖးဒိၣ်သိကွံာ်န့ၣ်လီၤ. စ့သၢမၢတပီၢ်န့ၣ် ဆိသးလၢပဘၣ်အးလီၤက့ၤလၢ အဝဲဒၣ်ပတံၤသကိး သရၣ်သ့ၣ်အထံပူၤနီၤ စ့သၢမၢတပီၢ် တၢ်ခါအံၤန့ၣ် တဲဝဲဒၣ်သိကွံာ်နီၤ လၢအနီၢ်ကီၢ်န့ၣ်ဒ်စှၤဒ်စှၤတကဲးပူၤ ဘၣ်ဆၣ်နာ်က့ဘၣ်ဃ့ဝံသးစူၤ ကါဖးဒိၣ်နီၢ်ကီၢ်ဘၣ်မၢအီၣ်တဘျီဘၣ် လၢလွံၢ်မၢယဲၢ်မၢညါနီၤ ဘၣ်ဆၣ်နာ်က့စ့အိၣ်တ့ၢ်ထဲထဲအံၤလီၤ. ဟုသးပှ့ၤန့ၣ်လၢာ်ကၠီပျီမီၤ အိၣ်တ့ၢ်က့ၤသၢမၢတပီၢ်အံၤလီၤ. အဃိသတးဒီးန့ၣ်ဒီး ဟ့ၣ်လီၤက့ၤဝဲဒၣ်သိကွံာ်န့ၣ်လီၤ. ကဲ ကဲ ဘၣ်ထဲထဲအံၤလီၤ. မ့ၢ်တၢ်တခါအံၤဒီး တီထီၣ်ဟုသးဝံၤလံနီၤ လၢအဝဲဟုသးကိးဒီး တီထီၣ်ဝံၤဘျီန့ၣ်ဒီး ပကဘၣ်လဲၤဆှၢကဒီးနီၤ ပကဘၣ်လဲၤကၠီၤလီၤကဒီး လၢတၢ်လီၢ်အဂၤတတီၤကဒီးနီၤ. အဝဲအံၤန့ၣ်မ့ၢ်ဝဲဒၣ် တၢ်ဂီၤမူနီၤ လၢပလဲၤတီၣ်ထီၣ်ဝဲဒၣ်ဟုသးနီၤ လဲၤတီၣ်ထီၣ်ဝဲဒၣ်ဟုသးဖဲကိးဒီး ဝံၤဝဲဒၣ်လံန့ၣ်လီၤ. ကဲ အဝဲဘုဘ့ၣ်ဘုသးသ့ၣ်တဖၣ်ပကၠီလီၤဝံၤလံနီၤ, ပစံးဘျုးစံးဖှိၣ်ဘၣ် ဘီဒၢဖိလၢသူမှဲခံသ့ၣ်တဖၣ်, ခီဖျိလၢသူဝဲသ့ၣ်တဖၣ်ဟဲမၤစၢၤပှၤ ပှၤကညီတဘျုးဂၤညါနီၤ, မ့ၢ်န့ၢ်ပှၤသ့ၣ်တဖၣ်ဘၣ်ဒီး အိၣ်ထဲဝဲဒၣ်တၢ်ပှၢ်ဂၤဒိၣ်ဒီး ကၠီလီၤဒီး မဲာ်ခံသူနါခံသူလိၣ်လိၣ်ကဝံၤဘၣ်ဒီး ကဘၣ်သူတၢ်ဆၢကတီၢ်ဖးယံာ်ညါ, အဃိသတးဒီး စံးဘျုးဘၣ်သူဝဲသ့ၣ်တဖၣ်ကိးဂၤဒိၣ်မးနီၤ လၢတၢ်ဟဲကၠီလီၤစၢၤပှၤလၢတၢ်တဘျီညါအံၤနီၤ. ကဲ အဝဲဒၣ်တကၠိဖိ ပကလဲၤကွၢ်နီၤ ပကဒိသကိးက့ၤတၢ်ဂီၤမူဒီး ဒ့ခွါသုးခိၣ်စီၤကီၢ်နီၤ အဝဲဒၣ်ကဘၣ်မ့ၢ်ပှၤတူၢ်လိာ်ဟံးဝဲဒၣ်ဟုသးသ့ၣ်တဖၣ်အံၤန့ၣ်လီၤ. ကဲ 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 ဒီပုၢ်ဒီဝဲၢ်သ့ၣ်တဖၣ်နီၤ တနံၤညါအံၤဃီန့ၣ်ဒီး ဘုဘ့ၣ်ဘုသးနီၤ ဒ်သိးဒီးသုထံၣ်လၢတၢ်လီၢ်ခံအသိးလီၤ. ဟုသးခဲလၢာ်န့ၣ် 335 ထၢၣ်နီၤ ပဒိးန့ၢ်ဘၣ်စ့တၢ်မၤစၢၤန့ၣ် 18,400,000 နီၤ ပလဲၤပှ့ၤတၢ်န့ၣ်လၢာ်ဝဲဒၣ် 1,809 ပီၢ် ဝံၤဘျီန့ၣ်ဒီး စ့အိၣ်တ့ၢ်က့ၤဝဲဒၣ်သၢမၢတပီၢ်န့ၣ် ပဟ့ၣ်လီၤဝဲဒၣ်ပှၤကျိၣ်ပှ့ၤ ပှၤတီဘုဘ့ၣ်ဘုသး အကါကျိၣ်ပှ့ၤန့ၣ်လီၤ. အဃိသတးဒီးန့ၣ်ဒီး ပစံးဘျုးစံးဖှိၣ်ဘၣ်က့ၤ ပဒီပုၢ်ဝဲၢ်သ့ၣ်တဖၣ် လၢဆှၢဃီၤန့ၢ်ဝဲဒၣ်တၢ်မၤစၢၤသ့ၣ်တဖၣ် အါအါဂီၢ်ဂီၢ် အနီၢ်ကီၢ်န့ၣ်ဒီး အဝဲဒၣ်အဝံသးစူၤ အဝဲ တနံၤညါအံၤဃီန့ၣ်ဒီး ပသုးခိၣ်ဒးဘီ အဝဲဒၣ်တချုးဘၣ် ဒီးအဝဲအခၢၣ်စး ပဒ့ခွါသုးခိၣ်စီၤကီၢ် အဝဲဒၣ်ဟဲအိၣ်ဒီးယၤဖဲအံၤ မ့ၢ်ဝဲဒၣ်ပှၤလၢကဘၣ် ဟဲတူၢ်လိာ်ဟံးန့ၢ်က့ၤဝဲဒၣ်ဘုဘ့ၣ်ဘုသးသ့ၣ်တဖၣ် အဃိသတးဒီးန့ၣ်ဒီး ပဘၣ်စံးဘျုးအီၤက့ၤ နီၢ်ကီၢ်န့ၣ် အဝဲဒၣ်တၢ်ဖံးတၢ်မၤအိၣ်အါမးက့ၤ မ့ၢ်သ့ဃီန့ၣ်ဒီး ပတဘၣ်တၢ်မၤတံာ်တာ်ဝဲသးက့ၤဘၣ် ဘၣ်ဆၣ်နာ်က့ဒီးန့ၣ် တၢ်ဖံးတၢ်မၤဖီခိၣ်နီၤ အဃိသတးဒီး ဆိကမိၣ်လၢပကနၢ်ပၢၢ်လိာ်သးနီၤ အဃိသတးန့ၣ်ဒီး ပစံးဘျုးစံးဖှိၣ်က့ၤ ပဒီပုၢ်ဒီဝဲၢ် ပှၤလၢအမၤစၢၤပှၤ ဘၣ်ထွဲဘၣ်ဃးလိာ်သးဒီး ဘုဘ့ၣ်ဘုသးသ့ၣ်တဖၣ်နီၤ တိၢ်ခိၣ်န့ၣ် ပပာ်ဖျါထီၣ်န့ၣ် အထၢၣ် 200 အထၢၣ် 200 ဘၣ်ဆၣ်နာ်က့ဒီးန့ၣ်ဒီး တၢ်ဆိၣ်ဂ့ၤလီၤ 200 န့ၣ် ပန့ၢ်ဝဲဒၣ်ဟုသးခဲလၢာ်န့ၣ် 335 ထၢၣ် အတဲ 335 တဲ အဃိသတးဒီးန့ၣ်ဒီး ပမ့ၢ်တဲလိၤလိၤတလၢတလီၢ်လီၤ တလၢတလီၢ်လီၤ ဘၣ်ဆၣ်နာ်က့ဒီးန့ၣ် ဆိကမိၣ်လၢ မ့မ့ၢ်လၢပှၤသုးဖိဂီၢ်ဒီး ပမ့ၢ်တဲလၢယဲဒ်တယၢဘၣ် တၢ်ထၢၣ် 300 ဘျဲၣ်န့ၣ် ဒီးပှၤနီၣ်ဂံၢ်လၢ 1000 ညါအံၤ ဆိကမိၣ်သး ကန့ၢ်အတၢ်တလါခံလါဘၣ်သး ခံလါသၢလါန့ၣ်နီၤ အဝဲန့ၣ်ဒီး ခံလါသၢလါဒီးတၢ်စံးကတိၤမံၤတဝၢ်ဒံးဘၣ် ဘၣ်ဆၣ်နာ်က့ဒီး တဘၣ်တၢ်နီတမံၤဘၣ် မ့ၢ်တဲလိၤလိၤဒီး ကိညါတၢ်ဖးဒိၣ်ညါနီၤ အဃိသတးန့ၣ်ဒီး ပစံးဘျုးစံးဖှိၣ်က့ၤ ပဒီပုၢ်ဝဲၢ် လၢလီၤအဲၣ်လီၤကွံသ့ၣ်တဖၣ် ဒီးဖဲယပာ်ဖျါထီၣ်ခါန့ၣ်ဒီး အဝဲဒၣ်တဂၤမၤစၢၤတနီၤ တဂၤမၤစၢၤတနီၤနီၤ အဃိသတးဒီးန့ၣ်ဒီး တၢ်တိာ်ပာ်အသိးန့ၣ် လၢထီၣ်ပှဲၤထီၣ်ဝဲဒၣ်န့ၣ်လီၤ. အဃိသတးဒီးန့ၣ်ဒီး လၢဘုဘ့ၣ်ဘုသး အတၢ်မၤစၢၤတဘျီညါအံၤ လၢပသုးခိၣ်ဒးဘီခၢၣ်စး ပဒ့ခွါသုးခိၣ်စီၤကီၢ် အဝဲဒၣ်ကတိၤစံးဘျုးက့ၤ ပှၤလၢအမၤစၢၤတၢ်သ့ၣ်တဖၣ်န့ၣ်လီၤ. စံးဘျုးစံးဖှိၣ်ဘၣ် ပှၤမၤစၢၤပှၤဟုသးကိးဒ်နီၢ်ဂၤဒဲး တၢ်ဘျုးဖးဒိၣ်ဒီး အဝဲ ဒ်သိးခရံာ်တီတဲမၤစၢၤဝဲဒၣ် အဆၢကတီၢ် ဆၢကတီၢ်မူခိၣ်တဆူလံဘၣ် အဝဲဂၤန့ၣ် အကဲဝဲပက့ၤတီက့ၤညီတကဲမး ပက့ၤတီပာ် တၢ်မ့ၢ်စူလီၤမးဒ်သိးတၢ်လဲၤတၢ်က့ၤဒ်ဖီဖးဒိၣ် အန့ၣ်အဃိသတး စံးဘျုးဖးဒိၣ် လၢခံနာ်က့ ဒ်သိး တၢ်အဲၣ်ပှၤသုမၤစၢၤပှၤဒ်န့ၣ်အဃိ ကျဲးစၢးလၢအိၣ်ဂ့ၤကတၢၢ် ဒီး ပကဖီလီၤစုမၤသကိးတၢ်ခါဆူညါဒံး ဒီးလၢသုတၢ်မၤစၢၤအဃိသတးန့ၣ် တၢ်ဘျုးဖးဒိၣ် တၢ်ဘျုး န့ၣ် အဝဲန့ၣ်မ့ၢ်ဝဲဒၣ် သုးခိၣ်ဒးဘီ အခၢၣ်စးတၢ်ကတိၤစံးဘျုးက့ၤပှၤလၢအမၤစၢၤတၢ်သ့ၣ်တဖၣ်န့ၣ်လီၤ. ဒီးခါဆူညါ မ့ၢ်တဲလိၤလိၤတၢ်ဆၢကတီၢ်န့ၣ် အိၣ်ဒံး လိၤလိၤလၢတၢ်ကယီၤထီၣ်န့ၣ်ဒီး ကဘၣ်ဒံး 4 လါ 5 လါညါ အဃိသတးဒီးန့ၣ်ဒီး ယဆိကမိၣ်တၢ်လၢ သုမ့ၢ်အဲၣ်ဒိးမၤစၢၤ ဒ်ဒီးသ့လီၤ ပတတြီဘၣ် တူၢ်လိာ်ဒံးတၢ်တၢ်လီၤ. ကဲ အဝဲဒၣ်အိၣ်ဒီးလံာ်ဒၢတဖျၢၣ်စ့ၢ်ကီးနီၤ လံာ်ဒၢတဖျၢၣ်န့ၣ် ပှၤမၤစၢၤသုးခိၣ်ဒးဘီလီၤ. ပှၤလၢအမၤစၢၤတၢ်န့ၣ် ကိးဝဲဒၣ်မံၤလၢသးစု ဒီးအမါ အဝဲအိၣ်ဝဲဒၣ်လၢ Amarillo လၢ Texas ကီၢ်အမဲရကၤ မၤစၢၤဝဲဒၣ်သုးခိၣ်ဒးဘီ 16,187 ဘး, 16,187 ဘး အဃိသတးဒီးန့ၣ်ဒီး ယဆိကမိၣ်သး အဝဲဒၣ်ထံၣ်လိာ်သးဒီး အဝဲဒ့ခွါ သုးခိၣ်စီၤကီၢ်လံဒီး လံာ်ဒၢတဖျၢၣ်ဒီး ဟ့ၣ်လီၤကညီသုးခိၣ်ဒးဘီ အဝဲဒၣ် ပှၤလၢအမၤစၢၤတၢ် အကစၢ် ဒ်သိးဒီးကထံၣ်ဘၣ်က့ၤဝဲဒၣ် တလံာ်ဒၢဟဲဟ့ၣ်လီၤန့ၢ်နၤဝံၤလံန့ၣ်လီၤ. မ့မ့ၢ်လၢအဝဲဒၣ် တၢ်ကတိၤက့ၤလၢအဂုၤအဂၤတအိၣ်မ့ၢ်ဒံးကယၤ အိၣ်လီၤတဲာ် အဃိသတးဒီးန့ၣ်ဒီး အဝဲဒၣ်ယဆိကမိၣ်သး ယဲဒၣ်နာ်က့ဒီး ပအိၣ်ဒၣ်တၢ်ခဲခဲအံၤလီၤ. ပစံးဘျုးစံးဖှိၣ်က့ၤ ဒီပုၢ်ဒီဝဲၢ် ပှၤလၢအမၤစၢၤလံာ်ဒၢမ့ၢ်ဂ့ၤ ပှၤလၢအမၤစၢၤ ဟုသးပှ့ၤ အမံၤတၢ်ဒ်သိးလၢယပာ်ဖျါထီၣ်လၢတိခိၣ် ဖဲပပှ့ၤဟုသးအခါသ့ၣ်တဖၣ် ပစံးဘျုးစံးဖှိၣ်ဘၣ်သုဒိၣ်မးန့ၣ်လီၤ. တၢ်ဂီၤမူတဖုညါဒီး ပကမၤကတၢၢ်က့ၤခဲအံၤလီၤ. တၢ်ဘျုးလီၤ.